ဟါလၢအဂ့ၤ ဂီၤလၢအဂ့ၤ, စံးဘျုးကစၢ်ယွၤအဘျုးအဖှိၣ် လၢန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢကဟ့ၣ်ခီဟ့ၣ်နီၤလိာ်ကဒီးပသးလၢယွၤကလုၢ်ကထါန့ၣ်လီၤ. ဒီပုၢ်ဝဲၢ် ယအဲၣ်ဒိးတဲဘၣ်နၤ လၢပတၢ်အိၣ်မူအိၣ်ဂဲၤအပူၤန့ၣ် ပဝဲကိးဂၤဒဲးန့ၣ် ပဘၣ်အိၣ်ဝဲဒၣ်ဒီး ပတၢ်ဖံးတၢ်မၤတဂၤဒၣ်ဝဲစုာ်စုာ်န့ၣ်လီၤ. ဒီးလၢပအိၣ်ဒီးပတၢ်ဖံးတၢ်မၤအဃိန့ၣ် ပကန့ၢ်ဘၣ်ကျိၣ်ဧိၤစ့ဧိၤ ဒီးကအိၣ်ဒီးတၢ်ထူးတၢ်တီၤလၢပတၢ်အိၣ်မူပူၤ လၢပကပာ်ဖှိၣ်ပာ်တံၢ်အီၤကအိၣ်ဝဲလီၤ. အဃိသတးဒီး တၢ်လၢယအဲၣ်ဒိးတဲဘၣ်နၤန့ၣ် တၢ်ထူးတၢ်တီၤကျိၣ်ဧိၤစ့ဧိၤလၢအိၣ်ဒီးနၤသ့ၣ်တဖၣ်န့ၣ် သုတပာ်အီၤလၢနီၣ်ဂံၢ်တၢလၢနတၢ်အိၣ်မူတဂ့ၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ, ဒီးနမ့ၢ်ပာ်အီၤလၢနီၣ်ဂံၢ်တၢလၢနတၢ်အိၣ်မူဃီန့ၣ်ဒီး လီၤဂာ်ဒ်သိးနပာ်ဒိၣ်ဝဲဒၣ်ကျိၣ်စ့အတၢ်စိတၢ်ကမီၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ယသးအိၣ်တဲဘၣ်နၤလၢ တၢ်ဂ့ၢ်မိၢ်ပှၢ်ဘၣ်ထွဲဘၣ်ဃးဒီးကျိၣ်စ့အတၢ်စိတၢ်ကမီၤန့ၣ်လီၤ. ကျိၣ်စ့အတၢ်စိတၢ်ကမီၤစံးတၢ်န့ၣ် ယအဲၣ်ဒိးတဲနၤ တၢ်ဂ့ၢ်တၢ်ကျိၤအိၣ်ဝဲဒၣ်တဘျုးထံၣ်. တၢ်ကတိၤလၢအဆိကတၢၢ်န့ၣ် ယအဲၣ်ဒိးတဲနၤလၢ ဟးဆှဲးကျိၣ်စ့အတၢ်သူၣ်လီသးကွံ ဒီးသးမံတၢ်လၢအိၣ်ဒီးနၤ. ဟးဆှဲးကျိၣ်စ့အတၢ်သူၣ်လီသးကွံ ဒီးသးမံတၢ်လၢအိၣ်ဒီးနၤ. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 တဲဝဲဒၣ်, သုမၤတၢ်ဖံးတၢ်န့ၣ် မ်အထူၣ်ဖျဲးဒီးတၢ်အဲၣ်ကျိၣ်ဧိၤစ့ဧိၤတက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ဒီးယတလဲၤသဒၣ်ဘၣ်နၤဘၣ်. ဖဲန့ၣ် လံာ်စီဆှံဟ့ၣ်ဂံၢ်ဟ့ၣ်ဘါပဝဲဒၣ်သ့ၣ်တဖၣ် လၢပကအိၣ်ဒီးတၢ်သူၣ်ဆးသးဆး လၢပတၢ်အိၣ်မူပူၤ, လၢပသုတပာ်ဒိၣ်ကျိၣ်ဧိၤစ့ဧိၤတၢ်ထူးတၢ်တီၤသ့ၣ်တဖၣ် လၢအကဲထီၣ်ဝဲဒၣ်တၢ်စိတၢ်ကမီၤလၢပဂီၢ်တဂ့ၤ. ပသုတပာ်အီၤလၢကျိၣ်စ့တၢ်ထူးတၢ်တီၤသ့ၣ်တဖၣ်န့ၣ် ကဲတၢ်စိတၢ်ကမီၤလၢပဂီၢ်တခါတဂ့ၤ. မ့မ့ၢ်တခီန့ၣ် တၢ်လၢအအိၣ်ဒီးပှၤလၢကစၢ်ယွၤဟ့ၣ်ပှၤန့ၣ် လၢပတၢ်အိၣ်မူပူၤန့ၣ် ပကသူအီၤဒ်အလီၢ်ဝဲအသိး, ဒီးပကအိၣ်ဒီးတၢ်သူၣ်မံသးမံန့ၣ်လီၤ. ဒီးကစၢ်ယွၤအနီၢ်ကစၢ်ဒၣ်ဝဲတဲဝဲဒၣ်လၢ ယတညိကွံာ်နၤဘၣ်, ဒီးယတလဲၤသဒၣ်ဘၣ်နၤဘၣ်. ကစၢ်ယွၤမ့ၢ်တဲဝဲဒ်န့ၣ်န့ၣ် မ့ၢ်တၢ်ဒ်န့ၣ်လီၤ. အဃိန့ၣ် သးမံတၢ်လၢအအိၣ်ဒီးနၤတဖၣ် သူၣ်ကွံသးလီတုၤဒၣ်လဲာ်လၢ မၤတၢ်ဖံးတၢ်တုၤဒၣ်လဲာ်လၢ မံတန့ၢ်အီၣ်တန့ၢ်ဘၣ်, မံတချုးအီၣ်တချုးဘၣ်, အိၣ်လၢဟံၣ်အိၣ်လၢဃီတချုးဘၣ်, ကွၢ်ဒံၣ်ကွၢ်ဖိကွၢ်ဖိကွၢ်လံၤတချုးဘၣ်, တဘၣ်မ့ၢ်ဒ်န့ၣ်ဘၣ်. အဃိန့ၣ်ဒီး မၤအီၤဒ်အလီၢ်အိၣ်ဝဲအသိး, ဒီးဒ်ကစၢ်ယွၤဟ့ၣ်နၤတၢ်အသိးန့ၣ်ဒီး သူၣ်မံသးမံအီၤလၢနတၢ်အိၣ်မူပူၤတက့ၢ်. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲနၤ တၢ်ကတိၤလၢညါန့ၣ်လီၤ. ဒီးနီၣ်ဂံၢ်တၢလၢယအဲၣ်ဒိးတဲနၤန့ၣ်, ယွၤအတၢ်မၤဒီးမၤမိၢ်အတၢ်မၤန့ၣ် ပမၤအီၤလီၤဆီလိာ်အသးသ့ဝဲဒၣ်. ပကဘၣ်မၤအီၤလီၤဆီလိာ်အသး, ယွၤအတၢ်မၤဒီးမၤမိၢ်အတၢ်မၤန့ၣ် ပကမၤအီၤလီၤဆီလိာ်သး. လံာ်မးသဲအဆၢဒိၣ် 6 အဆၢဖိ 24 တဲဝဲဒၣ်, ကစၢ်ခံဂၤအတၢ်မၤန့ၣ် ပှၤမၤတသ့ဘၣ်နီတဂၤဘၣ်. ဘၣ်ဆၣ် အဂ့ၢ်ဒ်အံၤ, ကသးဟ့အဝဲတဂၤ, ဒီးကအဲၣ်အဝဲတဂၤလီၤ. မ့တမ့ၢ်ဘၣ်ဒီးကဘျုးအသးလၢအဝဲတဂၤ, ဒီးကမၤတရီတပါအဝဲတဂၤလီၤ. ယွၤအတၢ်မၤဒီးမၤမိၢ်အတၢ်မၤန့ၣ် သုမၤတသ့ဘၣ်. ဖဲအံၤန့ၣ် တၢ်လီၤဆီအိၣ်ဝဲဒၣ် ကစၢ်ယွၤအတၢ်မၤ ဒီးမၤမိၢ်အတၢ်မၤ. ကစၢ်ယွၤအတၢ်မၤတခီန့ၣ် မ့ၢ်ဝဲဒၣ်ကစၢ်ယွၤအတၢ်မၤ လၢကဟ့ၣ်ကူၣ်ဟ့ၣ်ဖးနၤလၢတနံၤဘၣ်တနံၤအတၢ်အိၣ်မူ လၢနကအိၣ်မူဒီးမၤအီၤ. မ့မ့ၢ်လၢမၤမိၢ်အတၢ်မၤဟီန့ၣ်န့ၣ် နကအိၣ်ဝဲဒၣ်ဒီးပနံာ်တၢ်ကၤလၢနကမၤ လဲၤမၤကၤ ဃုကျိၣ်ဃုစ့ လၢနတၢ်အိၣ်မူအပူၤန့ၣ်လီၤ. အဃိန့ၣ်ဒီးပှၤထူးပှၤတီၤအါဂၤ အိၣ်ဝဲဒၣ်ဒီးအကျိၣ်စ့, အိၣ်ဝဲဒၣ်ဒီး company, အိၣ်ဝဲဒၣ်ဒီးအတၢ်ထူးတၢ်တီၤအါမးလၢ အရ့လိာ်သးဒီးကစၢ်ယွၤတချုးဘၣ်အိၣ်ဝဲဒၣ်. လၢတၢ်န့ၣ်အဃိန့ၣ် ကစၢ်ယွၤသ့ၣ်ညါတၢ်ဒ်အံၤအဃိန့ၣ်ဒီး ကစၢ်ယွၤဘၣ်အသး, ဒီးကစၢ်ယွၤသိၣ်လိပှၤ, ကစၢ်ယ့ၣ်ၡူးခရံာ်သိၣ်လိဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ပကဘၣ်မၤကစၢ်အတၢ်မၤ, ဒီးပမ့ၢ်မၤမၤမိၢ်အတၢ်မၤန့ၣ်န့ၣ် ကစၢ်ယွၤတဘၣ်အသးဘၣ်. ပမ့ၢ်မၤကစၢ်ယွၤအတၢ်ဘၣ်သးန့ၣ် ကစၢ်ယွၤကသိၣ်လိသီလိပှၤအကလုၢ်အကထါလၢ လံာ်မးသဲအဆၢဒိၣ် 5 အဆၢဒိၣ် 6 အဆၢဒိၣ် 7 န့ၣ် ကစၢ်ယ့ၣ်ၡူးခရံာ်အတၢ်သိၣ်လီၤသီလီၤသ့ၣ်တဖၣ်ဖဲန့ၣ် အိၣ်ဝဲဒၣ်လၢလၢပှဲၤပှဲၤဖဲန့ၣ်, နကကွၢ်အီၤဖဲန့ၣ်ဒီး နကမၤလိကဒါက့ၤအီၤဖဲဖဲန့ၣ်, ဒီးနကမ့ၢ်ပှၤလၢအကူၣ်သ့သးဆး လၢနတၢ်အိၣ်မူပူၤ လၢနကမၤကစၢ်ယွၤအတၢ်မၤလီၤ. မ့မ့ၢ်လၢကျိၣ်စ့တကပၤဃီန့ၣ်န့ၣ်ဒီး နမ့ၢ်မၤလၢကျိၣ်လၢစ့လၢပနံာ်တၢ်ကၤတကပၤဃီန့ၣ်ဒီး နကအိၣ်ဒီးတၢ်သူၣ်ဆးသးဆးစ့ၢ်ကီးလၢနတၢ်ဖံးတၢ်မၤအဖီခိၣ်, နမ့ၢ်တအိၣ်ဒီးတၢ်သူၣ်ဆးသးဆးလၢနတၢ်ဖံးတၢ်မၤအဖီခိၣ်ဘၣ်န့ၣ် နကအဲၣ်ကျိၣ်စ့ နထံၣ်တၢ်တဘျီဃီ နသးကွံတဘျီဃီ နကဃု, နတသ့ၣ်ညါမုၢ်နၤမုၢ်ဆါဘၣ်, နကမၤလၢာ်ဂံၢ်လၢာ်ဘါ, နကမၤလၢာ်သူၣ်လၢာ်သး တုၤလၢနကွၢ်ဖိနမါ နကွၢ်ဖိနကွၢ်ဝၤ နကွၢ်ဖိကွၢ်မါတချုးလၢၤဘၣ်. အဝဲန့ၣ်ဘျီန့ၣ်န့ၣ်ယါ နကဟးထံၣ်တၢ်လၢန့ၣ်လၢအံၤဘျီ အိၣ်ကျိၣ်စ့တခါအိၣ်ဒီးယၤလၢပှဲၤလံတဘျီညါအံၤကွၢ် ယလီၤကီယမါခံဂၤဒီးန့ၣ် ယလီၤကီယမါသၢဂၤန့ၣ် ယလီၤကီယဝၤခံဂၤန့ၣ်သၢဂၤန့ၣ် တဂီၤညါအံၤ ယမၤလိကစၢ်ယွၤကလုၢ်ကထါ ယကွၢ်ဖဲဝဲဒၣ် လံာ်မၤကူးအဆၢဒိၣ် 10, မၤကူးအဆၢဒိၣ် 10 အဆၢဖိ 1 တုၤလၢ 12 န့ၣ် ယထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲန့ၣ် ကလဲၤဝဲဒၣ်လၢ ကလဲၤစံၣ်တဲၤတဲလီၤတၢ် လၢယၢ်ဒ့ၣ်ဝၣ်ဘးခီလၢပှၤယူဒၤဖိသ့ၣ်တဖၣ်, ဖဲန့ၣ် အပျဲၢ်အဘီၣ် ပှၤဂီၢ်မုၢ်တဖၣ်ဟဲပိာ်အခံဒီဒူၣ်, ပှၤဂီၢ်မုၢ်တဖၣ်န့ၣ် ဘၣ်သးနၢ်ဟူယွၤကလုၢ်ကထါ ပိာ်ထီၣ်ကစၢ်ယ့ၣ်ၡူးခရံာ်အခံ, ဖဲန့ၣ် ပှၤဖၤရံၤၡဲသ့ၣ်တဖၣ်ဟဲဝဲဒၣ်, ဟဲသံကွၢ်ဝဲဒၣ်ဘၣ်ဃးဒီးတၢ်သိၣ်တၢ်သီ, ပှၤတဂၤဘၣ်တဂၤန့ၣ် ပာ်မးအမါသ့ဧါ, ယကတဲလၢအညီလီၤ, ယနာ်လၢနၢ်ပၢၢ်လံ, နသ့ၣ်ညါလံ, ဒီးကစၢ်ခရံာ်တဲအီၤ တၢ်လၢကစၢ်ယွၤပာ်ဃုာ်န့ၣ် ပှၤကညီမၤလီၤဖးတသ့ဘၣ်. ကစၢ်ယ့ၣ်ၡူးခရံာ်တဲအီၤလၢ မ့ၢ်ဒ်န့ၣ်အီၤန့ၣ် စီၤမိၤၡ့တၢ်သိၣ်တၢ်သီအိၣ်ဒ်လဲၣ်. တဲစီၤမိၤၡ့န့ၣ် အမၤန့ၢ်ပှၤလံာ်လီၤဖးမ့ၢ် တဲဒၣ် စီၤမိၤၡ့မ့ၢ်မၤန့ၢ်နၤလံာ်လီၤဖးန့ၣ် မ့ၢ်လၢမနုၤအဂ့ၢ်လီၤ. မ့ၢ်လၢနခိၣ်ကိးနၢ်ကိး နသ့ၣ်ညါတၢ်မ့ၢ်တၢ်တီဘၣ်ဆၣ် နတလူၤထွဲမၤထွဲတၢ်မ့ၢ်တၢ်တီဘၣ်အဃိန့ၣ် ဘၣ်တၢ်မၤန့ၢ်နၤဒ်န့ၣ်လီၤ. အဝဲန့ၣ်စံးဒၣ်န့ၣ် ပှၤကညီလၢကစၢ်ယွၤဟ့ၣ်နၤလၢနကကဲထီၣ်နမါ ကကဲထီၣ်နဝၤ, အဝဲန့ၣ်မ့ၢ်ဒၣ်ကစၢ်ယွၤဟ့ၣ်နၤ လၢနကအိၣ်ဃုာ်ဆိးဃုာ်တီဒီးအီၤ. ဒ်န့ၣ်အသိး ကစၢ်ယွၤတ့လီၤ စီၤအၤဒၣ်ဒီးနီၢ်အံၣ်အုန့ၣ် လၢကအိၣ်ဝဲဒၣ်လၢအတၢ်ကဟုကယာ်ပူၤ, မ့ၢ်လၢအကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိန့ၣ်ဒီး ဘၣ်လီၤတဲာ်ဝံၤလၢတၢ်ဒဲးဘး, မ့ၢ်လၢအပာ်ဒိၣ်ဝဲဒၣ် ကျိၣ်စ့အတၢ်ထူးတၢ်တီၤအဃိသတးဒီး လီၤမုၢ်လီၤဖးလိာ်အသးန့ၣ်လီၤ. ဒီပုၢ်ဝဲၢ်, အဃိန့ၣ်တၢ်တခါအံၤန့ၣ်န့ၣ် နမ့ၢ်ပာ်ဒိၣ်ကျိၣ်စ့ဧိၤ ဒ်သိးဒီး မၤမိၣ်အတၢ်မၤတမံၤလၢနမၤအီၤလံန့ၣ်ဒီး ကကဲထီၣ်ဝဲဒၣ်တၢ်လီၤဃံၤလၢနဂီၢ်န့ၣ်လီၤ. အဃိဒီး နမ့မ့ၢ်ပှၤတဂၤလၢသန့ၤသးလၢကစၢ်ယွၤ ဒီးအိၣ်လၢယွၤတၢ်ပၢတၢ်ပြးအဖီလာ်န့ၣ်ဒီး နကမ့ၢ်ပှၤလၢအကူၣ်သ့သးဆးန့ၣ်လီၤ. အဃိန့ၣ်ဒီးလံာ်တၢ်ကတိၤဒိ တၢ်ခံထံၣ်တထံၣ်ဃီန့ၣ်တဲဝဲဒ်လဲၣ်, မၤလၤကပီၤယွၤလၢနတၢ်စုလီၢ်ခီၣ်ခိၣ်. ကတိၤဒိဆၢဒိၣ် 3 ဆၢဖိ 9 တုၤလၢ 10 န့ၣ်တဲဝဲဒၣ်, မၤလၤကပီၤယွၤလၢနစုလီၢ်နခီၣ်ခိၣ်, ဒီးလၢတၢ်အါထီၣ်ခဲလၢာ်အတၤသၣ်ဆိတက့ၢ်. တုၤနုၤတစုနသိၣ်ဧိၤဖီဧိၤကပှဲၤဒီးတၢ်အါအါကလဲာ်, ဒီးနနီၢ်ဆံၣ်စပံးသၣ်န့ၣ် ကပှဲၤလုာ်ကွံာ်ဒီးစပံးထံအသီလီၤ. တဲဝဲဒၣ် ကတိၤဒိကတိၤတၢ်ဒီးပှၤ မၤလၤကပီၤယွၤလၢနစုလီၢ်ခီၣ်ခိၣ်. အဝဲန့ၣ် စီၤပၤၡလိၤမိၤနီၢ်ကစၢ်ဒၣ်ဝဲကွဲးဝဲအဃိဒီး တဲဘၣ်ပှၤနၤယၤပှၤလၢ မၤလၤကပီၤယွၤလၢနစုလီၢ်ခီၣ်ခိၣ် လၢနတၢ်အါထီၣ်ခဲလၢာ်အတၤသၣ်ဆိ, နသိၣ်ဧိၤဖီဧိၤကပှဲၤလုာ်ကွံာ်ဝဲဒၣ်တၢ်အါအါကလဲာ်, နနီၢ်ဆံၣ်စပံးသၣ်အသီသ့ၣ်တဖၣ်ကအိၣ်ပှဲၤလုာ်ကွံာ်, အဝဲန့ၣ် တဲဘၣ်ပှၤဒ်န့ၣ်. အဃိသတးဒီး နမ့ၢ်တမၤလၤကပီၤကစၢ်ယွၤလၢနစုလီၢ်ခီၣ်ခိၣ်ဘၣ်န့ၣ်ဒီး နမၤလၤကပီၤလီၤနသးလီၤ. နမ့ၢ်မၤလၤကပီၤလီၤနသးတဘျီဃီန့ၣ်ဒီး နကမၤဖဲဒၣ်နသးဒီး နကအဲၣ်ဒိးအီၣ် နကအဲၣ်ဒိးမၤ နကအဲၣ်ဒိးလဲၤဖဲလဲၣ်နမၤဝဲဒၣ်. အဃိန့ၣ်ဒီး မ့ၢ်နပာ်ဒိၣ်ဝဲဒၣ် ကျိၣ်စ့အတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. အဃိန့ၣ်ယတဲဘၣ်နၤ ဒီးယနာ်လၢနနၢ်ပၢၢ်ဝဲသ့လီၤ. ပကလဲၤလၢနီၣ်ဂံၢ် 3 ဃီန့ၣ် ကျိၣ်စ့အစိကမီၤမၤဟးဂီၤပှၤကညီသ့. ကျိၣ်စ့အစိကမီၤန့ၣ် မၤဟးဂီၤပှၤကညီသ့လီၤ. 1 တံၤမသ့း ဆၢဒိၣ် 6 ဆၢဖိ 10, အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ် ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ် ဒီးဆဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. ပှၤကညီမ့ၢ်အဲၣ်ကျိၣ်အဲၣ်စ့အါတလၢဘျီန့ၣ် ကျိၣ်စ့မ့ၢ်အါထီၣ်တလၢဘျီဃီန့ၣ်ဒီး အတၢ်ဆိကမိၣ်န့ၣ်ဟဲထီၣ်တမံၤလီၤ. ကျိၣ်စ့မ့ၢ်အါထီၣ်ဂီၢ်ထီၣ်နီၤ နကဲသထ့သကြွယ်အဒိန့ၣ် နကျိၣ်စ့အါထီၣ်ဘျီ နကမၤဟံၣ်ပှဲၤဖျၢၣ်လဲၣ်. ယအိၣ်ဖဲအီတဝၤဖဲဖဲန့ၣ် ယထံၣ်ဘၣ်ပှၤကီၤလၤသူအိၣ်တဂၤ, ကီၤလၤသူအိၣ်တဂၤန့ၣ် အဟံၣ်အိၣ်ဝဲဒၣ်အဖျၢၣ် 10 ဘျဲၣ် အပျဲၢ်ဖိန့ၣ် ပှၤကညီလဲၤလဲၤလီၤ. အကစၢ်န့ၣ် အအီၣ်တၢ်ဒ်လဲၣ်သုသ့ၣ်ညါ, ဘြဲးဖိတလိၣ်ဖဲန့ၣ် ခွဲးဝဲဒၣ်ခံက့ အီၣ်ဝဲက့က့ ဒုးအီၣ်အပျဲၢ်အဘီၣ်, ကအီၣ်တၢ်လၢအတၢ်အိၣ်ဒီးအီၤန့ၣ် အီၣ်ဝဲသးတတိၤဘၣ်. အဟံၣ်န့ၣ် အဖျၢၣ်တဖၣ်အဖျၢၣ်လၢအဂ့ၤဒိၣ်မး ဘၣ်ဆၣ်သနာ်က့ အကစၢ်ဟံၣ်န့ၣ် အိၣ်ဝဲဒၣ်နီၢ်မၢ ဒ်သိးမုၢ်ဆ့ၣ်မုၢ်ဂီၤပအိၣ်လီၤ. ဒီပုၢ်ဝဲၢ်, အဝဲန့ၣ်န့ၣ် ပာ်တနံၤဒီးတနံၤန့ၣ် အဆိကမိၣ်တၢ်လၢ အတၢ်ကအါထီၣ်ဒ်လဲၣ်, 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 ဆိကမိၣ်ဝဲကိးမုၢ်နံၤဒဲးလီၤ. ဘၣ်ဆၣ်အမံဝဲတန့ၢ်ဘၣ်, ယတဲနၤ, အမံဝဲတန့ၢ်ဘၣ်, အတၢ်ကိၢ်တၢ်ဂီၤထီၣ်အီၤ, တၢ်သ့ၣ်တဖၣ်အံၤ နမုၢ်တနံၤန့ၣ် ကလဲၤဖဲလဲၣ်န့ၣ် အတသ့ၣ်ညါဝဲဘၣ်. အသ့ၣ်ညါဝဲဒၣ်လၢယတၢ်မ့ၢ်ယတၢ် ယတၢ်မ့ၢ်ယတၢ်. အဃိန့ၣ်ဒီး ဒီပုၢ်ဝဲၢ်, နတၢ်မ့ၢ်အိၣ်လံသၢဖျၢၣ်ဒ်န့ၣ်လံန့ၣ်ဒီး နမ့ၢ်ပာ်ဒိၣ်အီၤလၢနခိၣ်နူာ်ပူၤဝဲန့ၣ်န့ၣ် ကဆှၢဝ့ၤဝီၤနၤလၢနခိၣ်နူာ်ပူၤန့ၣ် နမံတန့ၢ် နအီၣ်တဝံၣ် နအီၣ်တဘျဲ, နမံတဘျဲ, နကအီၣ်တၢ်အက့အရ့ၣ်အဒ့ဖိသ့ၣ်တဖၣ် နကအီၣ်ဝံၣ်ဝံၣ်ဘဲဘဲ အီၣ်သးတတူာ်ဘၣ်. တၢ်ဝဲန့ၣ်န့ၣ် အကဲဝဲဒၣ်တၢ်လီၤဃံၤလၢနဂီၢ်, ကျိၣ်စ့အတၢ်စိတၢ်ကမီၤမၤဟးဂီၤပှၤကညီသ့န့ၣ် တၢ်ဝဲန့ၣ်လီၤ. လံာ်စီဆှံတဲဘၣ်ပှၤလၢ အဝဲန့ၣ် ဆၢန့ၢ်တၢ်သတးဒီးဃၣ်ကွံာ်အသးလၢတၢ်နာ်, အကဘၣ်နာ်ကစၢ်ယွၤတသ့ၣ်ညါလၢၤဘၣ်, အကဘၣ်ဃုထူဃုယွၤ ကဘၣ်မၤဒ်လဲၣ်, ကဘၣ်မၤစၢၤပှၤဖှီၣ်ဖိမုၣ်ကမဲဖိဃဲ တဆိကမိၣ်လၢၤဘၣ်. ဒီးအဝဲဆိကမိၣ်ထဲတၢ်တခါန့ၣ်ဒီး မၤကိၢ်မၤဂီၤကိးမုၢ်နံၤဒဲးလီၤ. အဃိသတးဒီး ဒီပုၢ်ဝဲၢ်, ကစၢ်ယွၤတဘၣ်အသးဒ်န့ၣ်ဘၣ်. ကစၢ်ယွၤတဘၣ်အသးလၢပပာ်ဒိၣ်ကျိၣ်စ့တၢ်စိတၢ်ကမီၤလၢကမၤဟးဂီၤပနီၢ်ခိနီၢ်သးဘၣ်. အဃိန့ၣ် ပဘၣ်ပလီၢ်သးလၢတၢ်ဂ့ၢ်ဝဲန့ၣ်လီၤ. နီၣ်ဂံၢ် 4, ဟ့ၣ်တၢ်စိတၢ်ကမီၤလၢစ့တဂ့ၤ, တိၢ်န့ၢ်အတၢ်မၤလိာ်တက့ၢ် တဲဝဲဒၣ်. 1တံၤမသ့း အဆၢဒိၣ် 6 ဆၢဖိ 17 တုၤလၢ 19 အံၤန့ၣ် တဲဒ်လဲၣ်, မၤလိာ်ပှၤအထူအတီၤလၢတၢ်အိၣ်လၢခိအံၤ, လၢသုတပာ်ထီၣ်ထီအသး, ဒီးသန့ၤသန့ၤအသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်နာ်, ပတၢ်ခဲလၢာ်ထူထူတီတီ, လၢပကမုာ်လၤတၢ်လၢအပူၤန့ၣ်တဂၤတက့ၢ်. မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢတၢ်မၤဂ့ၤတဖၣ်, ဒီးဟ့ၣ်တၢ်ညီ, ဒီးဟ့ၣ်တၢ်မၤစၢၤလၢပှၤဂၤန့ၣ်, ဒီးပာ်ဖှိၣ်တၢ်လၢအဂီၢ်ဒၣ်ဝဲ, တၢ်အခီၣ်ထံးဂ့ၤလၢခဲကိာ်တဃၣ်အဂီၢ်, ဒ်သိးအကဂုာ်ဟံးန့ၢ်တၢ်မူအထူအယိာ်န့ၣ်တက့ၢ်. ဖဲဖဲန့ၣ် စီၤပီလူးကွဲးန့ၢ်စီၤတံၤမသ့းန့ၣ်, စီၤတံၤမသ့းဧၢ, တဲဝဲဒၣ်, တဲဘၣ်ပှၤထူးပှၤတီၤသ့ၣ်တဖၣ်န့ၣ်န့ၣ်, သုတပာ်ဒိၣ်အတၢ်ထူးတၢ်တီၤဒီးသန့ၤအသးလၢအကျိၣ်ဧိၤစ့ဧိၤအတၢ်ထူးတၢ်တီၤတဂ့ၤ. အတၢ်ထူးတၢ်တီၤဒီးအကျိၣ်ဧိၤစ့န့ၣ် တဟ့ၣ်အီၤလၢတၢ်သးမံဘၣ်. ကမ့ၢ်တၢ်လၢအမၤကိၢ်မၤဂီၤအီၤလီၤ. မ့မ့ၢ်တခီန့ၣ် ပာ်ဒိၣ်ကစၢ်ယွၤ, ကစၢ်ယွၤလၢအဟ့ၣ်နၤတၢ်ထူးတၢ်တီၤခဲလၢာ်တဂၤန့ၣ် ဆိကမိၣ်အီၤလၢအဂ့ၢ်အကျိၤ, ဒီးမၢအမၤဂ့ၤတၢ်, မၢအမၤစၢၤပှၤဖှီၣ်ဖိယာ်ဖိ, မၢအမၤစၢၤပှၤလၢအခိၣ်ဃၢၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်, ပာ်ဖှိၣ်အတၢ်လုၢ်ဒိၣ်ပှ့ၤဒိၣ်တဖၣ်န့ၣ် ပာ်ဖှိၣ်အီၤလၢဟီၣ်ခိၣ်တဂ့ၤ, ပာ်ဖှိၣ်အီၤလၢမူခိၣ်. အဂ့ၢ်ဒ်အံၤ, ဒ်သိးဒီးအကန့ၢ်ဘၣ်တၢ်မူထူယိာ်အဂီၢ်န့ၣ်, မၢအဝဲသ့ၣ်မၤအီၤဒ်အံၤတက့ၢ်န့ၣ်ဒီး စီၤပီလူးတဲဘၣ်စီၤတံၤမသ့း လၢကတဲဘၣ်ဝဲဒၣ် ပှၤထူးပှၤတီၤသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်, နၤဒီးယၤပတထူးတတီၤဘၣ်, ပမၤမုာ်ဆ့ၣ်မုာ်ဂီၤ, ပအီၣ်လၢဂီၤ, ပမၤမုာ်ဆ့ၣ်မုာ်ဂီၤ, ပအီၣ်အီၤဒ်န့ၣ်ဒီး ပလဲၤခီဖျိအီၤဒ်န့ၣ်, ဒီးခီဖျိလၢပဘါယွၤ ပသ့ၣ်ညါကစၢ်ယွၤအဃိန့ၣ်ဒီး ကစၢ်ယွၤတၢ်ဖံးတၢ်မၤဒ်လဲၣ်န့ၣ် ပမၤအီၤသ့. အဃိန့ၣ်ဒီး ပမ့ၢ်ပာ်ဒိၣ်တၢ်ထူးတၢ်တီၤန့ၣ် ပဆ့ၣ်နီၤဖဲအံၤတကဲဘၣ်, ပအဲၣ်ဒိးလဲၤလၢ company န့ၣ် ပကလဲၤမၤတၢ်လၢ company န့ၣ် ပကန့ၢ်ကျိၣ်န့ၢ်စ့ တၢ်ဆၢကတီၢ်လၢပကအိၣ်လၢကစၢ်ယွၤခီၣ်ထံးမဲာ်ညါ တအဲၣ်ဒိးအိၣ်ဘၣ်. လၢတၢ်န့ၣ်အဃိန့ၣ်ဒီး စီၤပီလူးတဲဘၣ်စီၤတံၤမသ့း, ပှၤထူးပှၤတီၤသ့ၣ်တဖၣ်န့ၣ် မၢအအိၣ်ဒ်န့ၣ်တဂ့ၤ, မၢအဃုက့ၤဖုဃုက့ၤယွၤ, ပာ်ဒိၣ်က့ၤတၢ်လုၢ်ဒိၣ်ပှ့ၤဒိၣ်လၢအကန့ၢ်သါဘၣ်တၢ်မူထူယိာ်လၢမူခိၣ်တက့ၢ်န့ၣ်ဒီး အဝဲန့ၣ်စီၤပီလူးနီၢ်ကစၢ်ဒၣ်မၢလီၤဝဲဒၣ်စီၤတံၤမသ့းဒ်န့ၣ်လီၤ. အဃိန့ၣ် နၤဒီးပှၤစ့ၢ်ကီးန့ၣ် ပကဘၣ်မၤအဂ့ၤကတၢၢ်န့ၣ်လီၤ. နီၣ်ဂံၢ်ယဲၢ်ထံၣ်တထံၣ်, ကစၢ်ယွၤအိၣ်ဒီးအတၢ်အၢၣ်လီၤဖဲကတိၤဒိအဆၢဒိၣ် 10 အဆၢဖိ 20 န့ၣ်, 22 န့ၣ် တဲဒ်လဲၣ်, ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤဖဲကတိၤဒိအဆၢဒိၣ် 10 အဆၢဖိ 22 န့ၣ် တဲဝဲဒၣ်, ယွၤအတၢ်ဆိၣ်ဂ့ၤန့ၣ် ဒုးထူးထီၣ်တီၤထီၣ်ပှၤ, ဒီးတပာ်ဖှိၣ်ထီၣ်တၢ်သူၣ်အုးသးအုးဒီးအီၤဘၣ်. ပှၤရှဲရှဲဖိလီၤ ဒီပုၢ်ဝဲၢ်, ကစၢ်ယွၤအတၢ်ဆိၣ်ဂ့ၤန့ၣ် မ့ၢ်ဝဲဒၣ်တၢ်လၢအဒုးထူးထီၣ်တီၤထီၣ်ပှၤလီၤ. ကစၢ်ယွၤတဂၤလၢပသ့ၣ်ညါအီၤလၢအမ့ၢ်ပှၤတဂၤလၢ အသ့ၣ်ညါပှၤ ဒီးပသ့ၣ်ညါအီၤအဃိန့ၣ်ဒီး ပဃုသ့ၣ်ညါအကလုၢ်ကထါကိးမုၢ်နံၤဒဲးန့ၣ် အကလုၢ်ကထါန့ၣ် ဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ဒုးဆူၣ်ထီၣ်ပှၤ, ဟ့ၣ်ဒုးသူၣ်ခုသးခုပှၤ, ဟ့ၣ်ဒုးသူၣ်မံသးမုာ်ပှၤ, ဘၣ်ဃးလၢဟီၣ်ခိၣ်အတၢ်ထူးတၢ်တီၤ, ဟီၣ်ခိၣ်အတၢ်သူၣ်လီသးကွံ ကျိၣ်စ့အတၢ်မၤပျံၤမၤဖုးသ့ၣ်တဖၣ် တဘၣ်ဃးဒီးနၤဒီးယၤနီတဂၤဘၣ်. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် နတၢ်မ့ၢ်အိၣ်န့ၣ် ယသးခုစၢၤနၤ, နတၢ်ကအိၣ်ဒၣ်ဝဲယဆၢဂ့ၤနၤစ့ၢ်ကီး, နတၢ်မ့ၢ်အိၣ်န့ၣ် အးလီၤလၢကစၢ်ယွၤစုပူၤ ဒ်သိးဒီးကစၢ်ယွၤကသိၣ်လိနၤ, သးစီဆှံကသိၣ်လိနၤ, မၤဒ်လဲၣ် မၤဒ်လဲၣ် မၤဒ်လဲၣ်လၢနတၢ်အိၣ်မူပူၤ လၢကကဲထီၣ်တၢ်ဘျုးတၢ်ဖှိၣ်လၢနပှၤဟံၣ်ဖိအဂီၢ် ဃုာ်ဒီးနတၢ်အိၣ်မူဒီကတီၢ်ညါန့ၣ်တက့ၢ်. အဝဲန့ၣ်မ့ၢ်တၢ်တခါလၢယဆၢဂ့ၤနၤန့ၣ်လီၤ. နီၣ်ဂံၢ်ဃု, ပှၤထူးပှၤတီၤအတၢ်လဲၤဆူမူခိၣ်ဘီမုၢ်ကီဒိၣ်မး တဲဝဲဒၣ်. မၢ်ကူး 10, ပမ့ၢ်ဖးဖဲမၢ်ကူး 10 န့ၣ် ပကသ့ၣ်ညါလီၤ. လံာ်မၢ်ကူး 10, မးသဲ 19 အဆၢဖိ 26 အံၤတဲလဲၣ်, ဒီးယ့ၣ်ၡူးကွၢ်ထံတၢ်ဒီးစံးဘၣ်အီၤ, တၢ်အံၤတသ့ဘၣ်လၢပှၤကညီဘၣ်, မ့မ့ၢ်ယွၤန့ၣ်သ့တၢ်လၢာ်လီၤ. ဖဲဖဲန့ၣ် ပကထံၣ်ဘၣ်ဝဲဒၣ် လံာ်မၢ်ကူးအဆၢဒိၣ် 10, 12 ဒီးလၢ 23 န့ၣ် ပကထံၣ်ဘၣ်ဝဲမနုၤလဲၣ်န့ၣ်ဒီး ပကထံၣ်ဘၣ်ဝဲဒၣ်ပှၤထူးပှၤတီၤတဂၤ, သးစၢ်ပှၤထူးပှၤတီၤတဂၤ လၢအဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ်, အဝဲဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ် ဟဲဝဲဒ်လဲၣ်, ဟဲဒီးချံးလီၤအခီၣ် လံာ်စီဆှံတဲဒၣ်, ဟဲဒီးချံးလီၤအခီၣ် ဒီးဃ့ကညးကစၢ်ယွၤ, တဲဘၣ်ကစၢ်ယ့ၣ်ၡူးခရံာ်, ယကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ယကဘၣ်မၤဒ်လဲၣ်. ကစၢ်ယ့ၣ်ၡူးခရံာ်သးအိၣ်အီၤ ပှၤတဂၤအံၤန့ၣ် ကစၢ်ယ့ၣ်ၡူးခရံာ်သးအိၣ်အီၤ, လီၤဒီးကစၢ်ယ့ၣ်ၡူးခရံာ်တဲဘၣ်အီၤ, ဒ်သိးဒီးနကန့ၢ်ဘၣ်သးမူခိၣ်အဘီမုၢ်အဂီၢ်န့ၣ်န့ၣ်, တၢ်မၤလိာ်အဘီ 10 န့ၣ် နသ့ၣ်ညါခဲလၢာ်လံ. အဃိဒီးမၤထွဲအီၤ, ဒီးမၤအီၤအဂ့ၤကတၢၢ်. တဲဝဲဒၣ်တၢ်သ့ၣ်တဖၣ်န့ၣ် လၢယဖိသၣ်ခွါထီၣ်လံၤလံၤန့ၣ် တဲဝဲဒၣ် ယသ့ၣ်ညါပာ်လံ တဲဝဲဒၣ်. သနာ်က့န့ၣ်ဒီး တၢ်အုၣ်က့ၤခီၣ်က့ၤအကျဲန့ၣ် ယကန့ၢ်ဘၣ်အဂီၢ် ယဘၣ်မၤဒ်လဲၣ်. ကစၢ်ယ့ၣ်ၡူးခရံာ်ကွၢ်လီၤအမဲာ်တဘျီန့ၣ် ကစၢ်ယ့ၣ်ၡူးခရံာ်တဲဒ်လဲၣ်. ကစၢ်ယ့ၣ်ၡူးခရံာ်တဲ က့ၤဒီးဆါလီၤကွံာ်နတၢ်ထူးတၢ်တီၤ, ဒီးမၤဘူၣ်အီၤလၢပှၤဖှီၣ်ဖိယာ်ဖိ. ကွၢ်အဝဲနၢ်ဟူဘၣ်တၢ်တထံၣ်န့ၣ် တထံၣ်တၢ်ဘၣ်ဆဲးအသး, တၢ်ဘၣ်ဆဲးအသးဘျီန့ၣ်ဒီး အဝဲတတဲတၢ်နီတမံၤလၢၤဘၣ်. လံာ်စီဆှံပာ်ဖျါထီၣ်ဝဲဒၣ်လၢတဲဒၣ် အတၢ်မဲာ်န့ၣ်လီၤသပှၢ်, လီၤသပှၢ်စံးတၢ်န့ၣ် သးအုး, အမဲာ်န့ၣ်ဖျါထီၣ်လၢတၢ်သးအုးတဘျီဃီန့ၣ်ဒီး ဃၣ်အခိၣ်န့ၣ်က့ၤလီၤ. အဝဲကဘၣ်ဆါလီၤတၢ်ထူးတၢ်တီၤ ကဘၣ်ဟ့ၣ်မၤဘူၣ်ပှၤဖှီၣ်ဖိယာ်ဖိ အသးတအိၣ်မၤဝဲဘၣ်. အတအဲၣ်ဒိးမၤဝဲဘၣ်. အလီကီက့ၤအတၢ်ထူးတၢ်တီၤအကျိၣ်အစ့ဝဲန့ၣ်ဒီး ပာ်ဝဲဒၣ်လၢဟီၣ်ခိၣ်အလီၢ်န့ၣ်လီၤ. အဃိသတးဒီးဒီပုၢ်ဝဲၢ်, နသး နကျိၣ်နစ့ နတၢ်ထူးတၢ်တီၤမ့ၢ်အိၣ်ထဲအံၤညါန့ၣ်ဒီး ပာ်ဖှိၣ်နတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်သုး, ဟ့ၣ်မၤဘူၣ်သုး, ပှၤဖှီၣ်ဖိယာ်ဖိမုၣ်ကမဲဖိဃဲန့ၣ် ဟ့ၣ်အီၤသုး, ဒီးနကန့ၢ်ဘၣ်သါတၢ်ထူးတၢ်တီၤအါအါကလဲာ်သုး. အဃိန့ၣ်ဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်သံကွၢ်အီၤ နသ့ၣ်ညါလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်န့ၣ်ဒီး ပှၤထူးပှၤတီၤကလဲၤနုာ်ဆူမူခိၣ်အဘီအမုၢ်ပူၤန့ၣ် အနးန့ၣ်ဒံးကလီၤဝၢ်ဖျိထးမဲာ်ခံ, ထးဖိတဘိပံတနံၤအမဲာ်ခံ, ကလီၤဝၢ်ဖျိဝဲသ့န့ၣ် မ့ၢ်လၢမနုၤလီၤ. ကယဲၢ်မ့ၢ်တၢ်ကိၢ်တၢ်ဂီၤလၢအိၣ်လၢတၢ်ထူးတၢ်တီၤအပူၤသ့ၣ်တဖၣ်န့ၣ် တပာ်ဝဲလၢအဂီၢ်နီတမံၤဘၣ်, ဒီးပာ်ဝဲဒၣ်လၢကစၢ်ယွၤအဂီၢ်အဃိသတးဒီး ဝၢ်ဖျိဝဲညီကါက့ၤလီၤ. နမ့ၢ်က့ၤဒီးဆါကွံာ်နတၢ်ထူးတၢ်တီၤ, ပှၤထူးပှၤတီၤတဂၤအံၤ မ့ၢ်က့ၤဒီးဆါကွံာ်အတၢ်ထူးတၢ်တီၤ ဟ့ၣ်မၤဘူၣ်ပှၤဖှီၣ်ဖိယာ်ဖိန့ၣ်ဒီး လၢအဂီၢ်န့ၣ် မူခိၣ်ဘီမုၢ်လီၤ. ဘၣ်ဆၣ်သနာ်က့ဒီး အဝဲတသးလီဝဲဘၣ်. သးလီလၢအတၢ်ထူးတၢ်တီၤဒီးက့ၤဝဲဒၣ်ဒ်န့ၣ်လီၤ. ဒီပုၢ်ဝဲၢ်ဧၢ, တၢ်ဝဲမ့ၢ်တၢ်တခါလၢပဂီၢ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲဘၣ်နၤ နီၣ်ဂံၢ် 7 န့ၣ် သးကွံလုၢ်ကိတၢ်ဒီး လၢအဂီၢ်မ့ၢ်တၢ်ကလီကလီလီၤ. ဖဲအံၤန့ၣ် လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 10 တဲဘၣ်ပှၤ, ပှၤလၢအအဲၣ်စ့န့ၣ် အသးတမံဘၣ်လၢစ့အဃိဘၣ်, ဒီးပှၤလၢအအဲၣ်တၢ်အစုလီၢ်အခီၣ်ခိၣ်န့ၣ် အသးတမံဘၣ်လၢအတၢ်အါအဃိဘၣ်. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီလီၤ. ဒီပုၢ်ဝဲၢ်, နတၢ်ကအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့, နကျိၣ်နစ့န့ၣ် ကအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့, ပှၤဟီၣ်ခိၣ်ဖိကစံးထီၣ်ပတြၢၤနၤလၢပှၤကကိးနၤလၢသထ့, ပှၤကကိးနၤလၢပှၤကဲဒိၣ်, ဘၣ်ဆၣ်သနာ်က့န့ၣ်ဒီး နကသးမံသးမုာ်လီၤဖဲဟီၣ်ခိၣ်လၢပှၤကိးနၤသထ့အဃိလီၤ. နဟ့ၣ်အီၤပှၤမ့ၢ်တကဲဘၣ် နသထ့ဂၤန့ၣ် ပံဒံသံ, ပှၤကတဲနၤန့ၣ်လီၤ. အဃိသတးဒီး နကျိၣ်နစ့မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး နမ့ၢ်သံဘျီန့ၣ်မ့ၢ် နကက့ၤလၢနစုယၢ်ထီၣ်, တၢ်ထူးတၢ်တီၤသ့ၣ်တဖၣ်န့ၣ် ကအိၣ်တ့ၢ်ဝဲခဲလၢာ်ခဲဆ့. နမ့ၢ်တဟ့ၣ်အီၤပှၤဘၣ်န့ၣ်ဒီး အကတၢၢ်နကဲပှၤတၢ်, နဲနနီၢ်သးနာ်က့ဂ့ၤန့ၣ် နတန့ၢ်ဘၣ်တၢ်ဘျုးတၢ်ဖှိၣ်နီတမံၤဘၣ်, နကက့ၤဘၣ်လၢတၢ်ကီတၢ်ခဲတၢ်တဘီၣ်တညီအလီၢ်လီၤ. အဃိန့ၣ်ဒီး ကျိၣ်စ့ဖဲဖဲန့ၣ် ပှၤစံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 10 တဲဝဲဖဲန့ၣ် ပှၤလၢအဲၣ်ကျိၣ်အဲၣ်စ့, ပှၤလၢအအဲၣ်တၢ်စုလီၢ်ခီၣ်ခိၣ် အသးတမံဘၣ်လၢအဃိနီတမံၤဘၣ်, တၢ်သ့ၣ်တဖၣ်န့ၣ်မ့ၢ်တၢ်ကလီကလီလီၤ. ဃုဒီးမုၢ်နၤ ဃုဒီးမုၢ်ဆါ, မံတဘျဲအီၣ်တဘျဲ လဲၤဃုဃုလဲၤလိာ်, ဟဲက့ၤဒီးအီၣ်တကဲ အီၣ်တသးတလီၤပာ်ဖှိၣ်ပာ်ဖှိၣ်ဖီၣ်ဟု, တနီၤနီၤကမံဖီၣ်ဟုဒံးဧါ တသ့ၣ်ညါဘၣ်, ဘၣ်သ့ၣ်သ့ၣ်ကပာ်လၢမံခၣ်သ့ၣ်တၢ်ပူၤဖဲန့ၣ်ဧါ တသ့ၣ်ညါဘၣ်, ကမၤဝဲတမျိုးမျိုးလီၤနီၤ. အဃိန့ၣ်ဒီး နၤဒီးပှၤတၢ်ဝဲကဲတၢ်ဒိတၢ်တဲာ်လၢပဂီၢ်ဒိၣ်မးန့ၣ်လီၤ. ဒီးယကတဲဒီးနၤဆူနီၣ်ဂံၢ် 8, ကစၢ်ယွၤကဟ့ၣ်လီၤနၤလၢတၢ်ထူးတၢ်တီၤ, 5 မိၤၡ့ဆၢဒိၣ် 8 ဆၢဖိ 18 တဲဝဲဒ်လဲၣ်, မ့မ့ၢ်နဘၣ်သ့ၣ်နီၣ်ထီၣ်ယွၤနကစၢ်လီၤ. အဂ့ၢ်ဒ်အံၤ, မ့ၢ်ဝဲလၢအဟ့ၣ်လီၤနၤလၢတၢ်အစိအကမီၤလၢနကန့ၢ်ဘၣ်လၢနစုလီၢ်နခီၣ်ခိၣ်လၢအီၤ, ဒ်သိးအကဒုးအိၣ်ဂၢၢ်ဆိးကျၢၤအတၢ်အၢၣ်လီၤအီလီၤလၢအဆိၣ်တၢ်ဒီးနပၢ်တဖၣ် ဒ်လၢမုၢ်မဆါတနံၤအသိးန့ၣ်လီၤ. စီၤအၤဘြၤဟၣ်ဒိကနၣ်ကစၢ်ယွၤအကလုၢ်, ကစၢ်ယွၤဆိၣ်ဂ့ၤအီၤ, ယကဆိၣ်ဂ့ၤနချံနသၣ် ကအါထီၣ်ဒံးမဲာ်, အါထီၣ်ဒံးမဲာ်ဘျီလီၤ, ဘၣ်တဘူၣ်လၢၤဘၣ်နီၤ, အါထီၣ်ဒံးမဲာ်တဖၣ်, ဒီးအါထီၣ်ဝဲကစီဒီလီၤ. ယကဆိၣ်ဂ့ၤနၤ, တဲဝဲဒၣ်, ယကဆိၣ်ဂ့ၤနၤနပၢ်တဖၣ်အတၢ်ဂ့ၤတၢ်ဝါ တုၤလီၤလၢနစိၤဆၢကတီၢ်ခဲအံၤ တဲဝဲဒၣ်, ဒ်လၢမုၢ်မဆါတနံၤအသိး, ကစၢ်ယွၤနမ့ၢ်အိၣ်ဂၢၢ်ဆိးကျၢၤလၢကစၢ်ယွၤအတၢ်မၤလိာ်ပိာ်လိာ်အပူၤန့ၣ်, ကစၢ်ယွၤဆိၣ်ဂ့ၤနပၢ် လၢန့ၣ် နဖံနဖုနဖုနဖု လီၤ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 လၢနစိၤလၢနဆၢကတီၢ်, ကစၢ်ယွၤကဆိၣ်ဂ့ၤပဝဲဒၣ်သ့ၣ်တဖၣ်လီၤ. အဃိန့ၣ်ဒီး ကစၢ်ယွၤတလဲၤသဒၣ်ပှၤဘၣ်လၢဧ့ၤဘြံၤဆၢဒိၣ်, ဧ့ၤဘြံၤဆၢဒိၣ် 13 ဆၢဖိ 5 မုၢ်ကၢန့ၣ် တဲပှၤဝံၤလံ. အဃိန့ၣ်ဒီး ပဘၣ်သ့ၣ်ညါတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. နီၣ်ဂံၢ် 9, တၢ်စုလီၢ်ခီၣ်ခိၣ်လၢအတတီဘၣ်န့ၣ် တဂၢၢ်တကျၢၤဘၣ်ဒီးနၤဘၣ်. ဖဲဖဲအံၤန့ၣ် လူၤကၣ်အဆၢဒိၣ် 16 ဆၢဖိ 13 တုၤလၢ 15 န့ၣ်, မၤသးဒ်န့ၣ်ဒီး လၢတၢ်စုလီၢ်တတီဘၣ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကအးလီၤသုလၢတၢ်စုလီၢ်ခီၣ်ခိၣ်နီၢ်နီၢ်တဂၤလဲၣ်. ပှၤဂၤအတၢ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကဟ့ၣ်လီၤသုလၢ သုတၢ်ဒၣ်သုဝဲတဂၤလဲၣ်. အဝဲဖဲဖဲအံၤန့ၣ်တဲဝဲလံ, နမ့ၢ်တကဲထီၣ်ပှၤတဂၤလၢအသူၣ်တီသးရၤလၢနတၢ်ဖံးတၢ်မၤအဖီခိၣ်ဘၣ်န့ၣ်ဒီး, နမ့ၢ်တသူၣ်တီသးရၤလၢနတၢ်ဖံးတၢ်မၤအဖီခိၣ်ဘၣ်န့ၣ်ဒီး, ပှၤကဟ့ၣ်သါနၤလၢတၢ်တီတၢ်လိၤတအိၣ်နီတဂၤဘၣ်. ဖဲဖဲအံၤန့ၣ် ပှၤကအးလီၤနၤလၢတၢ်ထူးတၢ်တီၤတအိၣ်နီတဂၤဘၣ်. မၤသးဒ်န့ၣ်ဒီး လၢတၢ်စုလီၢ်တတီဘၣ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကအးလီၤသုလၢတၢ်စုလီၢ်ခီၣ်ခိၣ်နီၢ်နီၢ်တဂၤလဲၣ်. ပှၤဂၤ အတၢ်န့ၣ် သုမၤမ့ၢ်တတီဘၣ်ဒီး မ့ၢ်မတၤကဟ့ၣ်လီၤသုလၢသုတၢ်ဒၣ်သုဝဲတဂၤလဲၣ်. တၢ်လၢအခ့အပှၤတၢ်မၤ ကစၢ်ခံဂၤတၢ်မၤ ပှၤမၤတပှဲၤဘၣ်, ပှၤမၤတပှဲၤဘၣ်နီတဂၤဘၣ် ဒီပုၢ်ဝဲၢ်. ကစၢ်ခံဂၤအတၢ်မၤ ပှၤမၤတပှဲၤဘၣ်နီတဂၤဘၣ်. မၤမိၢ်တၢ်မၤ ယွၤတၢ်မၤ, နမ့ၢ်မၤကစၢ်ယွၤတၢ်မၤန့ၣ် နသးကအိၣ်ကစၢ်ယွၤတၢ်မၤလဲၤလိၤလီၤ. နမ့ၢ်မၤမၤမိၢ်တၢ်မၤ နသးကအိၣ်ထီဃာ်နမၤမိၢ်တၢ်မၤလၢ တၢ်ဃုပနံာ်တၢ်ကၤကျိၣ်ဧိၤစ့ဧိၤယတဲ, တၢ်လၢမၤမိၢ်န့ၣ် အကဲဝဲဒၣ်ပှၤကညီလၢအမၤကျိၣ်ဧိၤစ့ဧိၤ မၤပနံာ်တၢ်ကၤသ့ၣ်တဖၣ်န့ၣ်. အဃိသတးဒီး နမ့ၢ်မၤပနံာ်တၢ်ကၤဒီး သ့ၣ်ညါလီၤနသးလၢ ပနံာ်တၢ်ကၤဝဲအံၤန့ၣ် ကစၢ်ယွၤဟ့ၣ်ယၤလီၤ. နမ့ၢ်သ့ၣ်ညါလၢကစၢ်ယွၤဟ့ၣ်နၤလီၤန့ၣ်ဒီး နကပာ်ဒိၣ်ကစၢ်ယွၤလၢနတၢ်ဖံးတၢ်မၤသ့ၣ်တဖၣ်န့ၣ်အဖီခိၣ်န့ၣ်လီၤ. ကျိၣ်စ့ဝဲန့ၣ် တကဲနစီၤပၤနီတဘျီဘၣ်. ကျိၣ်စ့ဝဲန့ၣ် တကဲတၢ်စိတၢ်ကမီၤလၢနဖီခိၣ်နီတဘျီဘၣ်. နကသူအီၤလၢအလီၢ်ဘၣ်ဘၣ်ဒ်ယွၤကလုၢ်ကထါအိၣ်ဝဲအသိးန့ၣ်လီၤ. ယအဲၣ်ဒိးလၢနကတီဒီးကစၢ်ယွၤလၢနတၢ်အိၣ်မူပူၤန့ၣ်လီၤ. 10, နီၣ်ဂံၢ် 10, ကျိၣ်စ့ဒီးတၢ်ထူးတၢ်တီၤတၢ်ခူသူၣ်လၢနကြၢးမၤအီၤတဖၣ်. လူၤကၣ်အဆၢဒိၣ် 10 ဆၢဖိ 38 တုၤလၢ 42. ဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ် နီၢ်မၤရံဒီးနီၢ်မၤသးဒီပုၢ်ဝဲၢ်ခံဂၤအဂ့ၢ်န့ၣ်လီၤ. နီၢ်မၤရံ အဝဲမ့ၢ်ပှၤတဂၤလၢဆ့ၣ်နီၤဒီးဒိကနၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သိၣ်လီၤသီလီၤသ့ၣ်တဖၣ်, ဒီးမ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤလၢအတၢ်အိၣ်မူအိၣ်ဂဲၤအပူၤန့ၣ်လီၤ. မ့မ့ၢ်လၢနီၢ်မၤသးတဂၤန့ၣ် အဝဲန့ၣ် တထံၣ်ဝဲဒၣ်လၢအပုၢ်ဒ့မုၣ်န့ၣ် ဆ့ၣ်နီၤကနၣ်ကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီန့ၣ် လၢအဂီၢ်န့ၣ် တကဲဘျုးလၢအဂီၢ်ဘၣ်အမဲာ်ညါန့ၣ် အဝဲဆိကမိၣ်ဝဲဒၣ်လၢ တဲဝဲဒ်ကစၢ်ယ့ၣ်ၡူးခရံာ်န့ၣ် တဲကွၢ်နီၢ်မၤရံတဂၤန့ၣ် ဟဲက့ၤမၤစၢၤကွၢ်ယၤဒ် ယဘၣ်မၤတၢ်ဒီးဖံးတၢ်ဖဲဖဲအံၤန့ၣ် ခီပညီန့ၣ် နီၢ်မၤသးန့ၣ် အဝဲဘၣ်ကိၢ်ဘၣ်ဂီၤလၢ တၢ်အိၣ်မူလၢနီၢ်ခိ, တၢ်အိၣ်မူလၢနီၢ်ခိ ကအီၣ်ဘၣ်ဒ်လဲၣ် ကအီဘၣ်ဒ်လဲၣ် ကဘၣ်မၤဒ်လဲၣ် အဘၣ်ကိၢ်ဘၣ်ဂီၤဝဲဒၣ်လၢ ပှၤတအီၣ်ဘၣ်တၢ်ဘၣ် အဝဲဂုာ်လီၤဝဲလၢဟီၣ်ခိၣ်အတၢ်အီၣ်တၢ်အီသ့ၣ်တဖၣ်. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်ဟီန့ၣ် အတၢ်ဘၣ်သးဟီန့ၣ် တမ့ၢ်ဒ်န့ၣ်ဘၣ်. ကစၢ်ယ့ၣ်ၡူးခရံာ်အတၢ်ဘၣ်သးဟီန့ၣ် ဆၢမုၢ်လၢ်ဝဲလၢ ပှၤကဆ့ၣ်နီၤဒီးဒိကနၣ်အကလုၢ်ကထါ အတၢ်သိၣ်လီၤသီလီၤသ့ၣ်တဖၣ်န့ၣ် ပှၤကဟံးန့ၢ်အီၤ ဒီးပှၤကအိၣ်မူထွဲအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် နီၢ်မၤသး အဝဲနီၢ်ကစၢ်ဒၣ်ဝဲ မ့ၢ်ပှၤလၢအဘၣ်ကိၢ်ဘၣ်ဂီၤတၢ်အဃိန့ၣ်ဒီး တၢ်အိၣ်မူလၢအကဒိးန့ၢ်ဘၣ်ဝဲတၢ်ဘျုးတၢ်ဖှိၣ်လၢအဟဲလၢယွၤန့ၣ် အတပာ်သူၣ်ပာ်သးဝဲဘၣ်, အတပာ်ဒိၣ်ဝဲဘၣ်. လၢတၢ်န့ၣ်အဃိန့ၣ်ဒီး ကတိၤကမၣ်အပုၢ်ဒ့မုၣ်လီၤ. မ့မ့ၢ်လၢနီၢ်မၤရံတခီန့ၣ်ဒီး အဝဲဟံးန့ၢ်ဝဲဒၣ် တၢ်ဆိၣ်ဂ့ၤလီၤဆီဒၣ်တၢ်လၢ ကစၢ်ယ့ၣ်ၡူးခရံာ်အတၢ်သိၣ်က့ၤသီက့ၤသ့ၣ်တဖၣ်, ဒီးကစၢ်ယ့ၣ်ၡူးခရံာ်တဲအီၤ နီၢ်မၤသးဧၢ, နီၢ်မၤသးဧၢ, တၢ်လၢနီၢ်မၤရံန့ၣ် အဃုထၢလံတၢ်အဂ့ၤတမံၤလံ. တၢ်အဂ့ၤတမံၤလၢနီၢ်မၤရံဃုထၢဝဲအံၤန့ၣ် ပှၤတဟံးန့ၢ်ဘၣ်အီၤနီတဂၤဘၣ်. ဒီပုၢ်ဝဲၢ်, နမ့ၢ်လီၤဂာ်ဒီးနီၢ်မၤရံန့ၣ် နကအိၣ်ဒီးတၢ်သူၣ်ဆးသးဆးလၢနကဆ့ၣ်နီၤ ဒီးဒိကနၣ်ယွၤအကလုၢ်ကထါ, ဒီးဟံးန့ၢ်တၢ်ဆိၣ်ဂ့ၤတဖၣ် လၢနတၢ်အိၣ်မူအဂီၢ်န့ၣ်လီၤ. အဃိန့ၣ်န့ၣ် ယအဲၣ်ဒိးတဲဘၣ်နၤ ကွၢ်လိနီၢ်မၤရံလၢနတၢ်အိၣ်မူပူၤ, ဒီး 11 တခီန့ၣ်တဲဒ်လဲၣ်, ကျိၣ်စ့အစိကမီၤလၢကဘၣ်တၢ်မၤဂ့ၤတၢ်လၢနကြၢးမၤအီၤ. လူၤကၣ် 14 အဆၢဖိ 12 တုၤလၢ 14 န့ၣ်, ဒီးစံးဘၣ်ပှၤလၢအကိးအီၤန့ၣ်, တုၤနမၤတၢ်အီၣ်တၢ်အီလၢဂီၤအီၣ်မ့ၢ်ဂ့ၤ, လၢဟါအီၣ်မ့ၢ်ဂ့ၤ, နတံၤနသကိးတဖၣ်မ့ၢ်ဂ့ၤ, နပုၢ်နဝဲၢ်မ့ၢ်ဂ့ၤ, နဘူးနတံၢ်မ့ၢ်ဂ့ၤ, ပှၤထူးအတီၤအိၣ်လၢနဃၢၤမ့ၢ်ဂ့ၤ, သုတကိးအီၤတဂ့ၤ. အဝဲသ့ၣ်ကကိးဆၢဘၣ်ဖုးနၤ, ဒီးကဟ့ၣ်ကၣ်နၤလီၤ. မ့မ့ၢ်နဲဒၣ်အံၤ, တုၤနမၤတၢ်အီၣ်တၢ်အီဒီး ကိးပှၤအဖှီၣ်အယာ်, ပှၤအစုဟးဂီၤ, ပှၤအခီၣ်ဟးဂီၤ, ပှၤအမဲာ်ဘျီၣ်သ့ၣ်တဖၣ်န့ၣ်တက့ၢ်. ဒီးနကဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဟ့ၣ်ကၣ်နၤတသ့ဘၣ်. အဂ့ၢ်ဒ်အံၤ, တုၤပှၤအတီအလိၤဂဲၤဆၢထၢၣ်က့ၤဒီး တၢ်ကဟ့ၣ်ကၣ်နၤလီၤ. ဖဲဖဲအံၤန့ၣ် တဲဝဲဒၣ်ကန့ၣ်. အဃိန့ၣ်ဒီး ဒီပုၢ်ဝဲၢ်ဧၢ, ပတဲလံ, ပတဲလံ, လံာ်စီဆှံဝဲအံၤစ့ၢ်ကီးပာ်ဖျါထီၣ်န့ၢ်ပှၤလီၤတံၢ်လီၤဆဲးလီၤ. ခီပညီန့ၣ် ပမ့ၢ်မၤဘျုးဘၣ်ပှၤကညီလၢ အမၤဘျုးပှၤန့ၣ် လၢပဂီၢ်န့ၣ် အဘျုးအဖှိၣ်တအိၣ်တၢ်နီတမံၤဘၣ်. နကမၤဒ်လဲၣ်. ခီပညီန့ၣ် အကဟ့ၣ်ဘျုးနၤဝံၤ နကဟ့ၣ်ကဒါက့ၤအီၤ ဟ့ၣ်လီၤသးယၢ်ခီ ယၢ်ခီ ယၢ်ခီဒ်န့ၣ် တၢ်ဘျုးတၢ်ဖှိၣ်တအိၣ်တၢ်နီတမံၤဘၣ်. မ့မ့ၢ်တခီန့ၣ် ကစၢ်ယ့ၣ်ၡူးခရံာ် ကစၢ်ယွၤ ဘၣ်အသးလၢပကကွၢ်က့ၤမုၣ်ကမဲဖိၣ်ဃဲ ပှၤလီၤဒံလီၤတီၤ ပှၤအီၣ်တကူအီၣ်တလၢသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤသ့ၣ်တဖၣ်မ့ၢ်ကိးထီၣ်သးန့ၣ် သးဒိကနၣ်ဒီးလၢမူခိၣ်ဒီးသးဟ့ၣ်တၢ်. အဃိန့ၣ်ဒီး နမ့ၢ်မၤဘၣ်ပှၤအစံးကတၢၢ်လၢသုကျါန့ၣ် ကစၢ်ခရံာ်တဲ သုမ့ၢ်မၤဘၣ်ပှၤအစံးကတၢၢ်လၢသုကျါန့ၣ် မ့ၢ်သုမၤဘၣ်ယၤလီၤ. အဃိဒီး ကစၢ်ယ့ၣ်ၡူးခရံာ်ဘၣ်အသးလၢ ပကကွၢ်ထွဲမုၣ်ကမဲဖိၣ်ဃဲပှၤလီၤဒံလီၤတီၤသ့ၣ်တဖၣ် လၢအတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ထူးတၢ်တီၤလၢသူၣ်လၢသးတပၤ မ့မ့ၢ်လၢ နမ့ၢ်ကိးထဲပှၤထူး ပှၤတီ, နမ့ၢ်ကိးထဲပှၤကဲဒိၣ်ကဲပှၢ်, နမ့ၢ်ကိးထဲနပုၢ်နဝဲၢ်, နမ့ၢ်ကိးလၢပှၤလၢအတၢ်အိၣ်တၢ်ယၢၤသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ်ဒီး အတၢ်အိၣ်ပာ်လံ, နတလိၣ်ဘၣ်ဟ့ၣ်. နမ့ၢ်ကိးပှၤဒ်န့ၣ်သ့ၣ်တဖၣ်န့ၣ်ဒီး မ့ၢ်ဒၣ်လၢနပာ်ဒိၣ်လၢတၢ်တဂၤအံၤန့ၣ် တၢ်သ့ၣ်တဖၣ်န့ၣ် ယဟ့ၣ်အီၤကကဒ်ကဟ့ၣ်ကဒါက့ၤယၤလီၤ. အဝဲန့ၣ်အိၣ်ဝဲဒ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် တၢ်စိတၢ်ကမီၤဘၣ်ထွဲဘၣ်ဃးဒီးကျိၣ်ဧိၤစ့ဧိၤတၢ်ထူးတၢ်တီၤသ့ၣ်တဖၣ်န့ၣ် ပာ်အီၤလၢနတၢ်အိၣ်မူလၢနီၣ်ဂံၢ်တၢတဂ့ၤ, ပာ်အီၤလၢနီၣ်ဂံၢ်တၢတဂ့ၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဒုးပလီၢ်နၤန့ၣ်လီၤ. ဒီးလံာ်မးတဲအဆၢဒိၣ် 6 ဆၢဖိ 19 တုၤလၢ 21 န့ၣ်တဲဝဲဒၣ်, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢဖဲအလီၢ်လၢ တၢ်အဃၣ်ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟုၣ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်န့ၣ်, ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟုၣ်ဘၣ်တၢ်ဘၣ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ်, သုသးကအိၣ်ဝဲဖဲန့ၣ်စ့ၢ်ကီးလီၤ. ယတဲလံလၢမုၢ်ကၢၤလိခိၣ်တိန့ၣ်, သထ့တဂၤလၢအအိၣ်ဖဲပဝ့ၢ်ဖဲဖဲန့ၣ်, အဟံၣ်အိၣ်အဖျၢၣ် 10 ဘျဲၣ်, ဖဲဝ့ၢ်တဖျၢၣ်န့ၣ်, လၢဝ့ၢ်ဂၤန့ၣ်အဟံၣ်အိၣ်ဒံး, အအီၣ်ကိၣ်ပိာ်မိာ်တလိၣ်န့ၣ်န့ၣ် နဲလီၤစုခိၣ်သၣ်တဖျၢၣ်န့ၣ် ခွဲးလီၤဝဲဒၣ်ဟံၣ်အီၣ်ဖျၢၣ်ဂၤက့ၤဂၤက့ၤ. ယဲဒုးမ့ၢ်ကယမံပၢၢ်ထီၣ် ယအီၣ်မ့ၢ်ကိၣ်ပိာ်မိာ်လွံၢ်ဖျၢၣ် သၢဖျၢၣ်ညါ, ယအီၣ်တဂၤလီၤ. အဝဲန့ၣ်တဖျၢၣ်န့ၣ် နီၢ်အီၣ်ဒီးအပျဲၢ်ဘီၣ်, အပျဲၢ်ဘီၣ်နာ်က့ဂ့ၤ တအီၣ်ဘၣ်အါတိအါနၢ်န့ၣ် ဟံးအီၣ်. အဃိန့ၣ်ဒီးဒီပုၢ်ဝဲၢ် နမ့မ့ၢ်ပှၤဒ်န့ၣ်အသိးတဂၤန့ၣ်ဒီး တၢ်ထူးတၢ်တီၤလၢနဂီၢ်လၢမူခိၣ်ဘီမုၢ်န့ၣ် တအိၣ်ဘၣ်. အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါနၤလၢ မၤဒ်ယွၤကလုၢ်ကထါအသိး, ဒီးပာ်ဒိၣ်ကျိၣ်ဧိၤစ့ဧိၤ, ထူဧိၤလွဲဧိၤ, တၢ်ထူးတၢ်တီၤတဖၣ် လၢတၢ်စိတၢ်ကမီၤလၢနဂီၢ်တဂ့ၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲဘၣ်နၤန့ၣ်လီၤ. ဒီပုၢ်ဝဲၢ်, ယဒိထါအိၣ်ဝဲဒၣ်တဘျုးဆၢဖိညါ, အဃိန့ၣ်ဒီးယကဖးယုာ်နၤလၢယထါ, ကယံာ်လၢနဂီၢ်တစဲးဖိ ဝံသးစူၤဘၣ်ယၤ. ကျိၣ်စ့ဒီးအတၢ်စိတၢ်ကမီၤ, မ့ၢ်ဘၣ်နၤဒီးဝံသးစူၤ, မ့ၢ်ဘၣ်နသးဒီး နကြၢးမၤဒ်လဲၣ်ဒီးနကသ့ၣ်ညါလီၤ. အခိၣ်တီန့ၣ်တဲဝဲဒၣ် ကျိၣ်စ့အတၢ်စိတၢ်ကမီၤ, တၢ, ကျိၣ်စ့ဒီးတၢ်ထူးတၢ်တီၤ ပှၤကိးဂၤဒဲးသးလီအီၤ, ဘၣ်ဆၣ်ပှၤအိၣ်တနီၤနီၤ ဃုသပှၢ်တၢၢ်တုၤထူးတီၤ, ခံ, ဃုကျိၣ်ဃုစ့တမံခ့, ဃုဝဲဒီနံၤဒီနၤပ့ၣ်, ဃုတုၤလၢလီၤဘှံးလီၤတီၤ, ဃုတုၤလၢဟံၣ်ဃီလီၤပှီၢ်, သၢ, ထူးတီၤလၢကျိၣ်စ့တဘျီ, ပာ်ဒိၣ်ထီၣ်သးတထံၣ်ဃီ, အိၣ်ဒီးဟံၣ်ဒီးဃီဘၣ်ဆၣ်, ဖုပှၢ်မုၢ်ပှၢ်တသ့ၣ်ညါ, ပာ်လီၤသးသဘျ့တဂၤ, တုၤလီၤဖးဒီးမါဒီးဝၤ, လွံၢ်, ဖိလံၤလၢထီၣ်ဖိတဖၣ်, ဒွးက့ၤတၢ်တဘၣ်လၢၤဘၣ်, ကွၢ်က့ၤလၢမိၢ်ပၢ်တဖၣ်, ဘၣ်အိၣ်ဃူဖဲလဲၣ်တဂၤ, နၢ်ပၢၢ်တၢ်တသ့လၢၤဘၣ်, ခိၣ်နူာ်ခိၣ်ပျဲၤလီၤသကၤ, ဃု, ဖိဆံးဖိတဖၣ်အဂီၢ်, တၢ်တအိၣ်အံးအီၤကွၢ်အီၤ, အီၣ်မ့ၤအီထံတဘၣ်လီၢ်, တၢ်သၣ်ဝံၤလီၤဒိအိၣ်ထီၣ်, မိၢ်ဒီးပၢ်မၤကမၣ်တၢ်, ကီခဲလီၤဘၣ်ဖိတဖၣ်, တသ့ၣ်ညါပီၢ်ယၢ်လီၤသး, တၢ်န့ၢ်သါတဖၣ်လီၤမၢ်, ကဲထီၣ်က့ၤလၢပဒိၣ်တၢ်, ဃိး, လၢပာ်ဒိၣ်ကျိၣ်စ့အဃိ, တၢ်သ့ၣ်ညါတဖၣ်လီၤတိၢ်, နမ့ၢ်ပာ်ဒိၣ်လီၤနသး, သ့ၣ်ညါနသးကသ့ၣ်ဖး, ခွံ, ပှၤလူၤအသးဒီးမၤတၢ်, တၢ်မၤကဲထီၣ်တသ့ဘၣ်, မ့ၢ်လူၤယွၤသးဒီးမၤတၢ်, တၢ်ဆိၣ်ဂ့ၤကလီၤဘၣ်နၤ, 10, ပီၢ်ယၢ်လီၤသးဒီးဟဲက့ၤ, တၢ်ဆိၣ်ဂ့ၤကဒိးန့ၢ်က့ၤ, ဆိကမိၣ်က့ၤယွၤလုၢ်ယွၤထါ, နကသ့ပဲာ်ဖးနီၤဖး, တၢ်ဆိၣ်ဂ့ၤကတုၤအိၣ်နၤ, အအံၤမ့ၢ်တၢ်ဘၣ်ယွၤသးလီၤ. ဒီပုၢ်ဝဲၢ်, ယဟ့ၣ်နၤလၢထါဖိတဖျၢၣ်အံၤဒီး ဝံသးစူၤ, မ့ၢ်ဘၣ်နၤဒီး နကသးကညီၤက့ၤနဟံၣ်ဖိဃီဖိ, ဒီးနကမ့ၢ်ပှၤတဂၤလၢ ပာ်ဒိၣ်က့ၤတၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်နၤသ့ၣ်တဖၣ်, ဒီးနကမ့ၢ်ပှၤလၢ ပီၢ်ယၢ်လီၤသးဒီးဟဲက့ၤဆူကစၢ်ယွၤအအိၣ်န့ၣ်လီၤ. တၢ်ဘျုးဒိၣ်မးလၢန့ၢ်တဲဘၣ်ဝဲဒၣ် ကျိၣ်စ့အတၢ်စိတၢ်ကမီၤအတၢ်လီၤဆီသ့ၣ်တဖၣ်န့ၣ်လီၤ. မ်ယွၤကဆိၣ်ဂ့ၤနၤ, ကစၢ်ယွၤကဆိၣ်ဂ့ၤနၤ, ကအံးက့ၤကွၢ်က့ၤနၤ, ကဟ့ၣ်နၤသးလၢအိၣ်ဒီးတၢ်ကူၣ်သ့, ကဟ့ၣ်နၤသးလၢအိၣ်ဒီးတၢ်ကူၣ်သ့, ဒီးတၢ်သ့ၣ်ညါ, ဒီးတၢ်သူၣ်စးသးစး, ဒီးပဲာ်ထံနီၤဖး တၢ်ဂ့ၤဒီးတၢ်အၢအဆၢဘၣ်ဘၣ်, ဒီးနကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.